အီၣ်စိလါစဲ, အီၣ်ဆၣ်အီၣ်ချဲကိးဂၤဒဲး, သးအိၣ်ဆၢဃီၤယၤဒီးတၢ်ဒိသူၣ်ဒိသးဒီးတၢ်သးအုး ဆူထံဖိကီၢ်ဖိကမျၢၢ်လၢအဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤဒီးတၢ်သံတၢ်ပှၢ်လၢဟီၣ်ခိၣ်ဟူးလၢကီၢ်ပယီၤပူၤတဘျီညါအံၤလီၤမ့ၢ်နီၤ. ပသ့ၣ်ညါဘၣ်ပဝဲလီၤနီၤ, ဟီၣ်ခိၣ်ဟူးသတူၢ်ကလာ်ဝဲနီၤ, ဒုးအိၣ်ထီၣ်ဝဲဒၣ် တၢ်ဟးဂူာ်ဟးဂီၤတဒိၣ်မုၢ်မုၢ်လၢကီၢ်ပယီၤကီၢ်ဆၢဖိဒီတဘ့ၣ်အပူၤနီၤ, ဒီးပာ်ဃုာ်စ့ၢ်ကီးလၢ ထံဆၢကီၢ်ဆၢဒီးထံကီၢ်လၢအအိၣ်လၢကီၢ်ပယီၤအခိၣ်အဃၢၤတဖၣ်မ့ၢ်နီၤ. ဖဲန့ၣ်လၢကီၢ်သူလ့ၤဟီၣ်ကဝီၤပူၤစ့ၢ်ကီးနီၤ, တၢ်သံတၢ်ပှၢ်တၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤစ့ၢ်ကီးအိၣ်ထီၣ်ဝဲဒၣ်အါမးလီၤနီၤ. ဖဲယစံးကတိၤတၢ်ဒီး ဟီၣ်ကဝီၤခိၣ်နၢ် ပှၤဘၣ်မူဘၣ်ဒါတဖၣ်အခါန့ၣ်မ့ၢ်နီၤ, ယသ့ၣ်ညါဘၣ်လၢ ကီၢ်သူလ့ၤဟီၣ်ကဝီၤပူၤနီၤ, တီအူကီၢ်ရ့ၣ်ဒီး ချၢၣ်လွံၢ်ထူၣ်ကီၢ်ရ့ၣ်နီၤ, ဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ဟးဂူာ်ဟးဂီၤအါမးလီၤနီၤ. ထံဖိကီၢ်ဖိကမျၢၢ်တဖၣ် အဟံၣ်အဃီ တၢ်အိၣ်တၢ်ဆိးအလီၢ်, တၢ်ဖံးအီၣ်မၤအီၣ်အလီၢ်, တၢ်အီၣ်တၢ်အီနီၤ, ဟးဂူာ်ဟးဂီၤဝဲဒၣ် ခီဖျိလၢဟီၣ်ခိၣ်ဟူးအံၤအဃိလီၤမ့ၢ်နီၤ. တၢ်အရ့ဒိၣ်လၢယသးအိၣ်ပာ်ဖျါထီၣ်ဝဲဒၣ်စှၤထံၣ်န့ၣ်မ့ၢ်နီၤ, တချုးလၢဟီၣ်ခိၣ်ဟူးအခါလံဒၣ်လဲာ်နီၤ, ထံဖိကီၢ်ဖိကမျၢၢ်တဖၣ်ဘၣ်ကွၢ်ဆၢၣ်မဲာ်ဝဲဒၣ် ကီၢ်ပယီၤသုးမီၤစိရိၤအတၢ်ပၢဆူၣ်ပၢစိးဒီးအတၢ်ထီၣ်ဒုးနးနးကျံၤကျံၤ အိၣ်ပာ်စၢၤလံမ့ၢ်နီၤ. အဃိန့ၣ် အဝဲသ့ၣ်ကဲထီၣ်ဝဲဒၣ်တၢ်ကီတၢ်ခဲလၢအဂီၢ်ဒိၣ်မး, ဒီးတကတီၢ်ဃီနီၤ, ခဲကဲအံၤခီဖျိလၢဟီၣ်ခိၣ်ဟူး တၢ်ဟးဂူာ်ဟးဂီၤအါအဃိနီၤ, ဖဲပဃ့ထီၣ်တၢ်မၤစၢၤလၢထံဂုၤကီၢ်ဂၤတဖၣ်ကဟဲမၤစၢၤတၢ်ခါနီၤ, ပဂုာ်ကျဲးစၢးပာ်ဖျါထီၣ်လၢ ထံဂုၤကီၢ်ဂၤအတၢ်တိစၢၤမၤစၢၤတဖၣ်န့ၣ် သုတလဲၤဆူကီၢ်ပယီၤသုးမုၢ်ဒိၣ်အစုပူၤတဂ့ၤမ့ၢ်နီၤ, မ့မ့ၢ်တခီကလဲၤဆူ ဟီၣ်ကဝီၤပှၤဘၣ်မူဘၣ်ဒါတဖၣ်အစုပူၤမ့ၢ်ဂ့ၤ, ဒီးလၢတၢ်ပၢၢ်ဆၢကရူၢ်ကရၢတဖၣ် အတၢ်ဟံးစုနဲၣ်ကျဲ အတၢ်ပၢတၢ်ဆှၢအဖီလာ်မ့ၢ်ဂ့ၤ, ဒီးလၢ တၢ်ကရၢကရိလၢအမၤစၢၤဆီၣ်ထွဲဘၣ်ဃးလၢတၢ်မၤစၢၤပှၤကူပှၤကညီတဖၣ်မ့ၢ်ဂ့ၤမ့ၢ်နီၤ. ဒီးအဂၤတမံၤဟီဒ်န့ၣ် ပသ့ၣ်ညါဘၣ်လီၤနီၤ, ခဲကဲအံၤဟီၣ်ခိၣ်ဟူး သတူၢ်ကလာ်ဒီးတၢ်ဟးဂူာ်ဟးဂီၤ အိၣ်အဖၢမုၢ်ဒၣ်လဲာ်နီၤ, ကီၢ်ပယီၤသုးမီၤစိရိၤန့ၣ် အဝဲသ့ၣ်တပတုာ်ဝဲဒၣ် အတၢ်ထီၣ်ဒုး ဒီးအတၢ်မၤအၢမၤသီထံဖိကီၢ်ဖိကမျၢၢ်တဖၣ်ဘၣ်နီၤ, အဝဲသ့ၣ်ထီၣ်ဒုးဝဲဒၣ်လၢ ကလံၤဒုးသုးတကပၤမ့ၢ်ဂ့ၤနီၤ, လၢ drones နီၤ, လၢကဘီယူၤဒုးသုး ဒီးလၢတၢ်ခးလိာ်တၢ်လၢကျိဖးဒိၣ်တဖၣ်မ့ၢ်ဂ့ၤ, အိၣ်ဝဲဒၣ်လၢ တၢ်လီၢ်တဘျုးတီၤနီၤ, ပာ်ဃုာ်ဒီးလၢကီၢ်သူလ့ၤဟီၣ်ကဝီၤလီၤမ့ၢ်နီၤ. အဃိန့ၣ် ခဲကဲအံၤလၢတၢ်လီၢ်အါတီၤန့ၣ်နီၤ, ထံဖိကီၢ်ဖိကမျၢၢ်တဖၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ် ကီၢ်ပယီၤသုးမီၤစိရိၤအတၢ်ပၢဆူၣ်ပၢစိး တၢ်မၤအၢမၤသီတဖၣ်တကးဒံးဘၣ်, ဘၣ်ကွၢ်ဆၢၣ်မဲာ်စ့ၢ်ကီး ခိၣ်ဃၢၤန့ဆၢၣ်အတၢ်ဟးဂူာ်ဟးဂီၤနီၤ, ဒ်သိးဟီၣ်ခိၣ်ဟူးမ့ၢ်ဂ့ၤ, ဒီးထံလုၢ်ဘၢတၢ်မ့ၢ်ဂ့ၤ, ကၢၢ်လၢ်မ့ၢ်ဂ့ၤ တၢ်တဖၣ်န့ၣ်မ့ၢ်နီၤ, ပပှၤကလုာ်တဖၣ်လိၣ်ဘၣ်ဝဲဒၣ်တၢ်မၤစၢၤဆီၣ်ထွဲသပှၢ်ကတၢၢ်လီၤမ့ၢ်နီၤ. ပှၤလၢအလိၣ်ဘၣ်တၢ်မၤစၢၤဆီၣ်ထွဲတဖၣ်မ့ၢ်နီၤ, ဝံသးစူၤဆဲးကျိးဒီးသုဟီၣ်ကဝီၤခိၣ်နၢ် တၢ်ကရၢကရိတဖၣ်မ့ၢ်နီၤ, ဒီးပှၤတဝၢမူဒါခိၣ်တဖၣ်, ဒီးပှၤလၢအသးအိၣ်ဆီၣ်ထွဲ ထံဖိကီၢ်ဖိကမျၢၢ်လၢဘၣ်ကီဘၣ်ခဲတဖၣ်မ့ၢ်နီၤ, ခဲကဲအံၤန့ၣ် Karen Peace Support Network န့ၣ် အဝဲသ့ၣ်တူၢ်လိာ်ဝဲဒၣ် တၢ်မၤစၢၤဆီၣ်ထွဲလၢ ပှၤဘၣ်ကီဘၣ်ခဲတဖၣ်အဂီၢ်မ့ၢ်နီၤ. အဃိန့ၣ် နုာ်လီၤကွၢ်လၢ KPSN အ Facebook page အပူၤဖဲန့ၣ် သ့စ့ၢ်မ့ၢ်နီၤ. လၢ Pan Foundation စ့ၢ်ကီး ပဖီၣ်လိာ်သးစုဒီး KPSN ဒီးကညီပှၤတဝၢအတၢ်ကရၢကရိအဂုၤအဂၤတဖၣ် လၢတၢ်မၤစၢၤကဒါက့ၤ ပပှၤကလုာ်ဘၣ်ကီဘၣ်ခဲတဖၣ်လီၤမ့ၢ်နီၤ. ပပှၤကလုာ်မ့ၢ်ဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်ဃံးတၢ်စ့ၤ တၢ်နးတၢ်ဖှီၣ် ဒီးတၢ်တၤတၢ်ဒီးပှၤမ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်န့ၣ်နီၤ, ပတၢ်မုၢ်လၢ်အိၣ်ဒံး ကီၢ်သူလ့ၤအသးသဟီၣ်အိၣ်ဒံးလီၤနီၤ. အဃိန့ၣ် ယဆၢမုၢ်လၢ်သပှၢ်ကတၢၢ်လၢ ပကပာ်ဖှိၣ်ထီၣ်ပသး, ဒီးပကကွၢ်ဆၢၣ်မဲာ်သကိးလၢတၢ်ဃူတၢ်ဖိးအပူၤမ့ၢ်နီၤ. ပမ့ၢ်အိၣ်ဒီးတၢ်အဲၣ်တၢ်ကွံနီၤ, ဒီးတၢ်ဒိသူၣ်ဒိသး ဒီးတၢ်မၤစၢၤဆီၣ်ထွဲပပှၤကလုာ် ဒ်ပမၤသ့လၢပလီၢ်ပသနၢၣ်ဒၣ်ဝဲအသိးန့ၣ်မ့ၢ်နီၤ. ယနာ်သပှၢ်ကတၢၢ်လၢ မုၢ်တနံၤနီၤ ပပှၤကလုာ်အတၢ်မုၢ်လၢ်ကွၢ်စိ အတၢ်မိၣ်န့ၢ်သးလီလၢအမ့ၢ်ဝဲဒၣ် တၢ်မုာ်တၢ်ခုၣ်စဲးနီၤန့ၣ် ကဟဲတုၤအိၣ်ပှၤသပှၢ်ကတၢၢ်လီၤမ့ၢ်နီၤ. တၢ်ဘျုး.